ဝံဝါယစု ကွၢ်ထွဲယနၤ တၢ်သယုၢ်ညါ ဘၣ်မနုၤဃိ ပှၤထံပှၤကီၢ် ထုးန့ၢ်နတၢ် မုၢ်လၢ်ယဲၢ်လၢ နကဒုးသ့ၣ်ညါက့ၤန့ၢ်ယၤ ပှၤထံပှၤကီၢ် ပှၤဘၣ်ပှ့ၤအီၤ လၢသွံၣ်လၢစီ နထံကီၢ်ဂီၤ နမၤမနုၤ သ့ၣ်နီၣ်ထီၣ် မ့မ့ၢ်ယဲဒၣ်လၢကလုၢ်အီၤ ကျဲးစၢးသပှၢ် အိၣ်ဖျဲၣ်ဖဲကီၢ်ကညီအပူၤ ကသံၣ်ဖဲကီၢ်ကညီ ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ, သုအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါ. တနံၤညါအံၤန့ၣ် ခီဖျိလၢတၢ်ကပီၤလီၤနီၤ, ဒီးအဝဲန့ၣ် မုၢ်ဆဲးလီၤဒၣ်နီၤ, မူခိၣ်တစူၤယံၤဘၣ်အဃိသတးန့ၣ် ယမၤဝဲဒၣ် live streaming လၢတၢ်ချၢနီၤ. ယပျဲယဖိခွါခံဂၤန့ၣ် ယတဲအီၤလဲၤဟးလိာ်ကွဲ လဲၤဟးလိာ်ကွဲ, ယမၢအလဲၤဟးလိာ်ကွဲဒီးအဖံနီၤ, အဃိသတးန့ၣ် ယအိၣ်လၢဟံၣ်ဒီး အဝဲန့ၣ် ယကမၤဝဲဒၣ် live streaming တစဲးဖိ. ဟဲထီၣ်လံဧါ, ဟဲထီၣ်လံဧါ ဒီပုၢ်ဝဲၢ်သ့ၣ်, ယကပျးန့ၢ်သု video ဖိတစဲးလၢယက့ၤလီၤဟးလၢကီၢ်ပူၤခါန့ၣ်နီၤ, ပလဲၤထီၣ်ဝဲဒၣ်အဝဲန့ၣ် မံၤမူမူအ့ ပလဲၤထီၣ်ဝဲဒၣ်အဝဲန့ၣ် ကျဲတခါအံၤမ့ၢ်နီၤ, မူခိၣ်စူၤအတၢ်ဘျ့ညါနီၤ, ဘျီဒ်န့ၣ် ပှၤနီၣ် cycle တဂၤန့ၣ် အကဲပှၤသုးဖိလီၤနီၤ, အဃိသတးန့ၣ် သုကကွၢ်တစဲးဖိနီၤ, မ့ၢ်ဝံၤန့ၣ် ယကတဲပျးသုတၢ်အိၣ်နီၤ, လၢကျဲဘျ့တခိၣ်လီၤ. တခါအံၤတညီဘၣ်. မ့ၢ်ကလဲၤဟးလၢအဝဲန့ၣ် သုးက့ယဲၢ်လဲၣ် လၢတၢ်သူၣ်ဖျၢၣ်န့ၣ်လံ. ကျဲဘျ့မးဘျ့ ခီၣ်ဖံးဘျ့. ပကဲခီၣ်ဖံးလၢတၢ်ကဆီလီၤနီၤ. ဝဲတၢ်ခါအံၤတညီဘၣ်နီၤ, ဘျ့ရၣ်နီၤ. အ့ မၤကယီယီတခါန့ၣ် အဘ့ၣ်ဘၣ်နစုနီၤ. ကၠီဆိယဲန့ၣ် ယကွၢ်ဘၣ်ယိၣ်ညါသုဂီၢ် ဘၣ်ယိၣ်လၢသု Hello, hello, အဲၣ်တၢ်ဟ့ၣ်မိၢ် ဟဲဒီး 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 ကွၢ် live streaming နီၤ. တဟါညါအံၤန့ၣ် အဲၣ်ဒိးတဲ ပျးတၢ် ဘူးကတၢၢ်လံ ဘူးကတၢၢ်လံ, ဝံဆူၣ်ရၣ်ဘၣ်ခံဂၤအံၤ. တဂၤန့ၣ် ခီၣ်ဒ့ဘျ့အီၤန့ၣ်နီၤ. ဘၣ်ကဲလၢဒ့ခွါ ဘၣ်မ့ၢ်ခီၣ်ဖံးလီၤဘိဂၤန့ၣ် ကိညါကဲ မ့ၢ်ကဲအီၣ်တဘျုးသ့ၣ်အမဲသူညါ. ကတံၢ်လံနီၤ, ကတံၢ်ဒိဂၤကဲ ကွၢ်စးကျဲတခါအံၤန့ၣ် နနီၣ် cycle လံ မ့ၢ်ဖဲအံၤဘၣ်ဆီၣ် cycle လီၤ. ပှၤဒူမ့ၢ်ဟဲန့ၣ် ဘၣ်ဟ့ၣ်ပလီၢ်. အဝဲသ့ၣ်န့ၣ် ဟဲထီၣ်လၢပလီၢ် မၤကယီယီဒ့ဖိဘၣ်တခီဒ့ဝဲနီၤ. ဒ့ခွါဆၣ်ကပီၤဝါသ့ၣ်ဒီး အဝဲန့ၣ်ပှၤသးစၢ်တဘျုးဂၤနီၤ, လါစိသ့ၣ်ပာ်စ့နီၤ, ဘျီဒ်န့ၣ် အသကိးမုၣ်တဂၤန့ၣ် ပာ်စ့သးဖဲန့ၣ် ကန့ၢ်လီၤ ကန့ၢ်လီၤလၢ ကန့ၢ်လီၤ ကန့ၢ်လီၤ. Hello, hello. ဝဲ န့ၢ်လံ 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 န့ၢ်လံ, ဝါ လံ ထီၣ်တၢ်ညါလၢဖဲအံၤန့ၣ်, လၢဖဲအံၤန့ၣ်, တုၤထီၣ်လၢဖီခိၣ်န့ၣ်, ဒီးနကလဲၤဖဲလဲၣ်ခွါ, ဘၣ်သ့ၣ်သ့ၣ်အမ့ၢ်ထီၣ်ဝဲဒၣ်လၢတၢ်ပျိၢ်တခါန့ၣ် အဃိညါမးနီၤ, အလဲၤလၢဖီခိၣ်အံၤန့ၣ် ကၢ်မး မူခိၣ်စူၤမး မူခိၣ်စၢ်ဒိၣ်မး, လ့တပှၢ်လီၤဒီး နကွၢ်စး cycle န့ၣ် သံစူၤလီၤ. He should not drive those roads instead of ပှၤကိးနမံၤလဲၣ်, ကၠီပျ့ၣ်, နအိၣ်သဝီဖဲလဲၣ်, မီလ့ခိၣ်, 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 ပလဲၤထီၣ်ဝဲဒၣ်တၢ်လီၢ်ခါန့ၣ် အကိးဝဲဒၣ်မီလ့ခိၣ်နီၤ အဝဲန့ၣ်, အဝဲဒ့ခွါတဂၤအံၤအမံၤလၢကၠီပျ့ၣ်, အန့ၣ်ကွၢ်ကျီ, ဒီးဘၣ်ပူလၢပတိကိးနၤဒီး, တိကိးနၤဒီး နဟဲဆီၣ်လီၤကၢၤကီ cycle, ပှၤဒူမ့ၢ်ဟဲဂဲၤန့ၣ် ဖိခွါပှၤဒူဖဲအံၤနီၤ, မ့ၢ်ဟဲဂဲၤ ပတဲအီၤ မ့ၢ်ဟဲထီၣ်လၢပၤအံၤ ကဲကဲ cycle ကတံၢ်ထီဝဲဒီး, ဘၣ်ဟဲထီၣ်လၢပၤအံၤစဲးနီၤ, ဖုၣ်စဲးမး ဖဲန့ၣ် တၢ်ကျိၤခါန့ၣ် ယအိၣ်တလၢန့ၣ်ဧါ. ဖံးအီၣ်မၤအီၣ်တၢ်ဂၤယဲၢ်ဧါ, ကွၢ်ကျီၢ်ခါလီၤ. မၤခုၣ်ယဲၢ်, မ့ၢ်ဧါ, တၢ်ခုၣ်မၤသးဒ်လဲၣ်. ယနၢ်ဟူဝဲတဲ, မ့ၢ်တၢ်ခၢၣ်လီၤ, တၢ်ခၢၣ်ကဲလဲၣ်မ့ၢ်လဲၣ်. မ့ၢ် အဝဲအီၣ်ဘုဧါ, အီၣ်ဝဲအဂ့ၢ်ဧါ. ပှၤဒုးဟဲလံ, ပှၤဒုးဟဲလံ, ခီ ပှၤဒုးဟဲလံ. ကျဲန့ၣ် ပလဲၤထီၣ် န့ၣ်, ထီၣ်လၢပၢ်အံၤနီၤ, စဲးကဲကတံၤမုၢ်ဂၤမၤလၢပၢ်အံၤ. လံ, ဟါလဲၤလၢယၤန့ၣ်, ဟးစလၢဟဲထီၣ်လံ. ပစဲးကဲကတံၤထီၣ်မုၢ်ဂၤဖဲအံၤလံ ဟဲထီၣ်လၢပၢ်အံၤ, မၤကယီကယီ, ဝံၤကွၢ်စၢ်န့ၣ်. သုဒၣ်န့ၣ် သုခီၣ်ထီခံဂၤလၢကိညါယဲ, စံၣ်လီၤဟါနီၢ်ထီၣ်ခီၣ်, ဆီဆီ, ဝံၤ, န့ၣ်လၢၤဘၣ်နီၤ. ယမုၢ်ကစဲးကဲဝဲတ့ၢ်ဖဲအံၤမး, ကၠီဂၤအံၤဟဲမၤစၢၤဝဲ. ဝဲနးတပှၢ်လီၤက့ၤလီၤန့ၣ်, မ့ၢ်လီၤညါဘၣ်တၢ်က့ၤလီၤတီဘျီဒ်ယဲ, ဘူးကန့ၢ်လံ ဘူးကန့ၢ်လံ. ဝဲန့ၣ်လံ န့ၣ်လံ န့ၣ်လံ. ဘှ့နီၤတဲ, ကဲဘူၣ်ငၢယၤ, န့ၢ်ဝဲလဲၣ် ယဲလၢယၤ, ဝဲဟဲလီၤဆီၣ်စၢၤဝဲ, ဖးထီညါဒီး, မ့ၢ်စၢ်ဘ့န့ၣ် ဘၣ်အၢၣ်လီၤကၠီလံ, မ့ၢ်, ပံၤတခါအံၤ ဘျ့ရၣ်ဒီး, တၢ်, ဒ်ပှၤအိၣ်လၢသုးက့ယဲၢ်ဒ် ပှၤကဲစၢ်လၢကိးဂၤဒဲးလီၤ, အထီၣ်ကစၢၢ်လီၤကလိလၢစဲးကဲ တဂၤတခိၣ်န့ၣ် ကွၢ်လီၤစၢ်ထံ OK နီၤ, အဝဲအံၤန့ၣ် ဖဲလၢက့ၤလီၤဟါလၢကီၢ်ပူၤခါန့ၣ်နီၤ ဟီၣ်ခိၣ်န့ၣ်ဘျ့တပှၢ်လီၤ. ယကတဲပျးသ့နီၤ ပှၤသုးဖိသ့ၣ်န့ၣ်ဒီး ခီၣ်ဖံးလၢအပံၢ်မးန့ၣ်တအိၣ်ဘၣ်နီၤ. ကွၢ်စၢ်မုၢ်ကၢန့ၣ် ဒ့ခွါလၢ ဆီထီၣ် cycle တဂၤန့ၣ် လၢ video မုၢ်ကၢအခီၣ်ထံးန့ၣ် အဝဲန့ၣ်အကဲသုးက့လီၤနီၤ. ဒီးအါတက့ၢ်န့ၣ် သုးဖိသံၣ်ဖိဖဲန့ၣ်သ့ၣ်န့ၣ် အခီၣ်ဖံးသ့ၣ်နီၤ uniform သ့ၣ် တလၢတပှဲၤဘၣ်မ့ၢ်နီၤ. ဒီးခဲအံၤန့ၣ်နီၤ ယအဲၣ်ဒိးဒုးသ့ၣ်ညါဒီပုၢ်ဝဲၢ်သ့ၣ်တဖၣ်နီၤ အဝဲန့ၣ်ပှၤဃ့ထီၣ်တၢ်မၤစၢၤနီၤ လၢပသုးဒူတဝဲ လၢအဝဲန့ၣ်သုးက့ယဲၢ်တပၤနီၤ ခီဖျိလၢခဲအံၤန့ၣ် မူခိၣ်စူၤလီၤဝဲဒၣ်လံအဃိလံ တကးဒံးဘၣ်န့ၣ် အပူၤကွံာ်တယံာ်ဘၣ်န့ၣ် အဝဲသ့ၣ် မၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲလၢမဲာ်ခါထၣ်ဖဲန့ၣ်မ့ၢ်ဧါနီၤ. ဒီးခဲအံၤန့ၣ် ပယီၤသုးန့ၣ် အဝဲသ့ၣ်ကအဲၣ်ဒိးဟဲထီၣ်က့ၤဝဲဒၣ်မဲာ်ခါထၣ်နီၤ ဟဲထီၣ်က့ၤဝဲဒၣ်မ့ၢ်နီၤ. အဃိန့ၣ် အဝဲသ့ၣ်ဘၣ်ခီၣ်ဆၢဝဲဒၣ်သပှၢ်လီၤ. ဒီးအဝဲသ့ၣ်လိၣ်ဘၣ်ဝဲဒၣ်ခီၣ်ဖံးမ့ၢ်နီၤ တၢ်စူၤဒီးကပံာ်သ့ၣ်ဒီးတၢ်ဘျ့ဒီးဟးထီၣ်လီၤကီဒိၣ်မးနီၤ. သုးဖိသံၣ်ဖိသ့ၣ်န့ၣ်နီၤ ဃ့ထီၣ်တၢ်မၤစၢၤလၢပကမၤစၢၤအဝဲသ့ၣ်လၢခီၣ်ဖံးနီၤ. ခီၣ်ဖံးန့ၣ် ကတဲပျးသ့နီၤ တမ့ၢ်မးခီၣ်ဖံးလၢအပှ့ၤဒိၣ်လၢကွၢ်လၢအမဲရကၤသုးသ့ၣ်မတၤသ့ၣ်ဒၢးဝဲမးဘၣ်နီၤ. ခီၣ်ဖံးလၢဒ်သိး အဝဲန့ၣ် ဘံၣ်စတၢ်နီၤ ကမ့ၢ်လၢစ့ယိၤန့ၣ် တခိၣ်န့ၣ် ခံပီၢ်သ့ၣ်ထဲန့ၣ်နီၤ ခံပီၢ်သ့ၣ်အဆူၣ်ကတၢၢ်လီၤမ့ၢ်နီၤ. အဃိသတးန့ၣ်နီၤ ကွၢ်လၢပမၤန့ၢ်န့ၣ်နီၤ အဲၣ်ဒိးမၤစၢၤဝဲဒၣ်အဃိန့ၣ် သုမ့ၢ်သူၣ်အိၣ်သးအိၣ်မ့ၢ်နီၤ ခီၣ်ဖံးတခိၣ်မးန့ၣ် ကလီၤလိၤလီၤသုစ့ dollar န့ၣ် 10 လီၤ. 10 dollar လီၤနီၤ. အဃိသတးန့ၣ် သုမ့ၢ်အဲၣ်ဒိးမၤစၢၤမ့ၢ်နီၤ သုမ့ၢ်အဲၣ်ဒိးမၤစၢၤခီၣ်ဖံး ယဲၢ်ခိၣ်ဧါနီၤ ယဲၢ်ခိၣ်န့ၣ်မးကမ့ၢ် 50 မ့ၢ်ဧါနီၤ သုအဲၣ်ဒိးမၤစၢၤခီၣ်ဖံးအခိၣ် 10 ဧါနီၤ ကွၢ်လၢသုတၢ်သးအိၣ်ဒီး ကွၢ်လၢသုမၤန့ၢ်အဖီခိၣ်န့ၣ်နီၤ ယအဲၣ်ဒိးဃ့ကညးသုနီၤ လၢသုကဝံသးစူၤဒီးအဝဲန့ၣ် မၤဘူၣ်န့ၢ်ဝဲဒၣ်ပသိၣ်ဒူသ့ၣ်တဖၣ်အံၤနီၤ ဒီးတမ့ၢ်ကီးလၢအဃ့တၢ်လၢ အဒိအမုၢ်တၢ်သ့ၣ်တဖၣ်န့ၣ် အဃ့ကီးလၢခီၣ်ဖံးဖိလီၤနီၤ. အဃိန့ၣ် သံကွၢ်သုနီၤ နဟဲအိၣ်လၢအမဲရကၤဖဲအံၤန့ၣ် နခီၣ်ဖံးအိၣ်ပှဲၤခိၣ်လဲၣ် က့ၤကွၢ်လီၤလၢနဟံၣ်န့ၣ်နီၤ ခီၣ်ဖံးအိၣ်ပှဲၤခိၣ်လဲၣ် မ့ၢ်ယၤဒ်တလိၣ်တဲပှၤဂၤဘၣ်နီၤ ယခီၣ်ဖံးန့ၣ် အိၣ်ညါလၢအခိၣ် 20 30 ညါနီၤ. အဃိသတးန့ၣ် ယဆိကမိၣ်နီၤ ယကစၢ်တဂၤဒ်အခိၣ် 10 ဒ် ယမၤဘူၣ်လီၤယသးတူၢ်လီၤမ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် ပကပာ်ဖှိၣ်သကိးဝဲဒၣ်နီၤ ဝံသးစူၤ ယအဲၣ်ဒိးဃ့ကညးသုနီၤ သုက share ဝဲဒၣ် video ဝဲအံၤ သုကဒုးသ့ၣ်ညါဝဲဒၣ်နီၤ ပှၤလၢသူၣ်အိၣ်သးအိၣ်သ့ၣ်တဖၣ်ကမၤစၢၤဝဲဒၣ်နီၤ ခီၣ်ဖံးတဂၤန့ၣ် ကွၢ်လၢတၢ်သးအိၣ်အဖီခိၣ်နီၤ အဝဲန့ၣ်မ့ၢ်ဒၣ် တၢ်ဒုးသ့ၣ်ညါသ့န့ၣ်လီၤနီၤ. ဒီးအဂၤတခါန့ၣ်နီၤ မ့မ့ၢ်ဝဲဒၣ်သုအိၣ်လၢ Minnesota ပူၤဆဲးအံၤန့ၣ်နီၤ သုမ့ၢ်အိၣ်ဝဲဒၣ်လၢ Marshall န့ၣ်နီၤ ဝံသးစူၤဟဲမၤန့ၢ်ဝဲဒၣ်စ့ကၤ T-shirt တခါအံၤနီၤ ယကပာ်ဝဲဒၣ်တဘ့ၣ်တဆံလီၤ. စ့ကၤ T-shirt ဝဲအံၤန့ၣ် ယအဲၣ်ဒိး ဆါတဘ့ၣ်တဆံန့ၣ် ကဲတၢ်လၢခီၣ်ဖံးတခိၣ်ဂီၤတခိၣ်ဂီၤမ့ၢ်နီၤ. ဒီးတကးဒံးဘၣ်န့ၣ်နီၤ အယီၢ်ဝဲဒၣ်ခံမျိုးနီၤ အံၤန့ၣ်ကွဲးလီၤဝဲဒၣ်ကီၢ်သူလ့ၤဒီးကညီနီၣ်တယာ်အလွဲၢ်လီၤမ့ၢ်နီၤ. တမ့ၢ်နီၣ်တယာ်ဒီဘ့ၣ်ဘၣ်အလွဲၢ်လီၤ. ဒီးမ့ၢ်ဝဲဒၣ်နီၤ ဖဲအံၤန့ၣ်ကီၢ်သူလ့ၤနီၤ ဒီးအလွဲၢ်အိၣ်ဝဲဒၣ်ခံခါမ့ၢ်နီၤ အိၣ်ဝဲဒၣ်လၢ gray တခါ gray တခါဒီးအဝဲန့ၣ် စ့ယၤမ့ၢ်နီၤ တခါနီၤ. အဃိန့ၣ် အဝဲအံၤန့ၣ် တဘ့ၣ်န့ၣ်မးန့ၣ် 10 လီၤ. ယပှ့ၤန့ၢ်ယၤနီၤ ယမၢပှၤသ့န့ၣ် တဘ့ၣ်န့ၣ် 13 dollar လံ နာ်က့ဆါအံၤတဘ့ၣ် 10 လီၤ. ခီဖျိလၢအအိၣ်လၢယဟံၣ်ပူၤကၢ်န့ၣ်နီၤ ပှၤတကၤနီတဂၤက့ဘၣ် တဆါက့ဘၣ်အဃိန့ၣ် ယမ့ၢ်ဆါဒီးမ့ၢ်န့ၢ်တဘ့ၣ် 10 တဘ့ၣ် 10 ဒီး ကယဲၢ်အန့ၣ်ဆဲးန့ၣ် ယအဲၣ်ဒိးမၤဘူၣ်လီၤဝဲဒၣ်လၢပှ့ၤန့ၢ်ဝဲဒၣ်ခီၣ်ဖံးလၢပသိၣ်ဒူဂီၤနီၤ. ဒီးတနွံညါအံၤန့ၣ် ယကလဲၤထီၣ်ဝဲဒၣ်လၢ Saint Paul နီၤ Saint Paul ယကလဲၤထီၣ်အဃိန့ၣ် ဒီပုၢ်ဝဲၢ်သုမ့ၢ်အိၣ်လၢ Saint Paul န့ၣ်နီၤ ဝံသးစူၤမၤစၢၤဆ့ကၤခါအံၤတဂၤတဘ့ၣ်နီၤ 10 လီၤနီၤ တဂၤတဘ့ၣ်နီၤ ယဆါမ့ၢ်န့ၢ်အဘ့ၣ် 50 န့ၣ် ခီၣ်ဖံးအခိၣ် 50 မ့ၢ်ဧါနီၤ. အဃိသတးန့ၣ် ဝံသးစူၤမၤစၢၤဒီးအဝဲန့ၣ် ယအဲၣ်ဒိးဆှၢလီၤန့ၢ်ဝဲဒၣ် သိၣ်ဒူသ့ၣ်တဖၣ်နီၤ ပတမၤစၢၤဘၣ်အဝဲသ့ၣ်ဖးယံာ်ကံလံမ့ၢ်နီၤ. ဖဲအံၤန့ၣ် I have so many shoes but still don't like to wear them. I know နီၤ ပအိၣ်ဖဲအံၤန့ၣ် ခီၣ်ဖံးဒီဒူၣ်ဒီထၢနီၤ ဘျီန့ၣ် ပဒၢးတမုာ်ဒီတကဲးဘၣ်နီၤ တဘျီခီန့ၣ် ပှ့ၤဒီးတဘျီခံဘျီဝံၤန့ၣ် တၢ်လဲၤပှ့ၤဂၤဒီးအသီကၢ်န့ၣ်မ့ၢ်ဧါနီၤ. အဃိန့ၣ် ခဲအံၤန့ၣ် ယအဲၣ်ဒိးဒုးသ့ၣ်ညါသုနီၤ ဒီပုၢ်ဝဲၢ်သ့ၣ်တဖၣ်နီၤ သုကမၤဘူၣ်လီၤဝဲဒၣ်ခီၣ်ဖံးနီၤ တဂၤတခိၣ်ခံခိၣ်သ့ၣ်ဂ့ၤ ခိၣ် 10 သ့ၣ်ဂ့ၤနီၤ ကွၢ်လၢသုသးအိၣ်မ့ၢ်နီၤ လၢပသိၣ်ဒူသ့ၣ်တဖၣ်အဂီၢ် ဒီးယကပျးန့ၢ်သု video အသီတခါနီၤ လၢပက့ၤဟးဝဲဒၣ်လၢကီၢ်ပူၤဝဲအံၤန့ၣ် ကွၢ်ပၠးဒိနီၤ န့ၣ် မၤကိးဂၤဒီး ပက့ၤခီဂီၤဝဲဒၣ်ပှဲၤလၢကျိ ဒ့ဖိဧါနာ်က့ ဆံးဆံးဖိလီၤ ဝဲလဲၤတီဝဲန့ၣ် ပမ့ၢ်ယဃ့လၢယအိၣ် နာ်က့ဆါအံၤ နခီဒ့ဆါအီၤ မ့ၢ်အီၤဘၣ်လီၤ ဆံးဆံးဖိလီၤ ဝဲလဲၤတီဘၣ်ညါ နတဲနာ်က့လၢသုးက့တၢ နာ်က့ဆါအံၤ နခီဒ့ဆါအီၤ မ့ၢ်အီၤဘၣ်လီၤ အယီၤဘၣ်ထး ယီၤဘၣ်ထးအီၤဒ်ကဲအီၤတၢ်စံးတၢ်ပျၢ်အံၤန့ၣ် ပှၤဒိးလၢယကက့ၤခီဂီၤပှဲၤလၢကျိဖုဖုဝဲညါ ယဟးပၠးဝဲ ယဟးပၠးဝဲ ပတၢ်က့ၤလီၤ ယပကဲဘၣ်တၢ်တၢ်ဒ်ယၤ မ့ၢ်လၢဘၣ်တဘၣ်လီၤဘၣ်တၢ်တၢ်ဒ် နကလီၤတဲာ်အီၤထံကျါန့ၣ် လံ တပျဲၢ်မၤဝဲစဲလီၤ ဒ့ဖိတဂၤအံၤန့ၣ်မူနီၤ ယပှၤဖိသၣ်သ့ၣ်နာ်က့သ့ၣ်နီၤ တထီၣ်ဘၣ်က့လီၤ ဝဲသ့ၣ်မူနီၢ်လီၤ လၢဂီၤခီဒီးဆှၢအီၤဝဲယဲ ဟဲက့ၤတပၤဒီးဟဲက့ၤဆှၢဝဲယဲ သုတခီယၤ သုမံဖဲလဲၣ် သုလဲၤမံဖဲလဲၣ် သုမံလၢဖဲန့ၣ်ဧါ လဲၤဂ့ၤဂ့ၤနီၤ ထံၣ်လိာ်သးလၢခံ မ့ၢ်ကဲအမဲရကၤ အိၣ်လၢအဝဲန့ၣ် ပကတိၤလၢကျိကၢၢ်နံၤလီၤ အိၣ်လၢ ခွါသ့ၣ်အိၣ်, တၢ်ဘျုးဖးဒိၣ်နီၤ, မုၢ်နံၤအိၣ်ဂၤ, မုၢ်နံၤပှၤဖိသၣ်လၢထံလီၢ်ကီၢ်ပူၤန့ၣ် တၢ်အီၣ်လီၤထံကပီၤလီၤ, ယန့ၣ်အီၣ်မးဝဲ ယဘိလီၤန့ၢ်တၢ်ခံဂၤ စဲးကဲးကတၢ်သိရိလၢ, ဘိလီၤဖဲလဲၣ်လၢယကဘိလီၤန့ၢ်ထံ, လဲၣ်, နဘိလီၤန့ၢ်စဲးကဲးသိဧါ, သကိးဆံးလဲၣ်, လဲၤလဲၤဘိလီၤပှဲၤပှဲၤန့ၣ် ဆံးလဲၣ်, သၢပီၢ်န့ၣ်, ခံပီၢ်ဧါ, လၢန့ၣ် ယယဟါနာ်က့သးတုၤလီၤဘၣ်, ယလဲၤအိၣ်ကၠိက့ၤဝဲဒၣ် အပုၢ်လဲၤထီၣ်ဆါဟံၣ်နီၤ, ဟဲက့ၤလၢကျဲဖးယံာ်ဆ့ညါ, ကိးညါ အစဲးကဲးအသိလၢာ်လၢဟဲက့ၤတုၤလၢအဝဲန့ၣ် ဖးခီၣ်ထံးဖဲန့ၣ်, မ့မ့ၢ်ဒၣ် ဒ့ဖိအသးနံၣ်အိၣ်ပှဲၤနံၣ်လဲၣ်, 18, ဘၣ်လဲၣ်, ယ 12 နံၣ်, 12 နံၣ်, ပှၤဒဲးစဲးကဲး 12 နံၣ်မ့ၢ်ဘၣ်နီၤ, စဲးကဲးတဖၣ်န့ၣ် အဝဲန့ၣ်နီၤ video ခံခါတခါနီၤ, လၢယက့ၤလီၤဟး လၢသုးက့ယဲၢ်ဆၢကတီၢ်န့ၣ်မ့ၢ်နီၤ, မူခိၣ်စူၤတၢ်စူၤပဒိဃာ်, တၢ်ခဲအံၤန့ၣ် လဲၤဃီၤလၢသုးက့နွံတပၤန့ၣ်, နံၤလၢအဂ့ၤ ခဲအံၤန့ၣ် ဖဲခီဃီၤဝဲဒၣ်အဝဲအံၤန့ၣ် မနုၤကျိလဲၣ်ဒံး, သူမှဲကျိနီၤ, ပကလဲၤဃီၤဝဲဒၣ်လၢမူအ့ၣ်ပူၤ, အဝဲအံၤန့ၣ် ယန့ၣ်သ့ၣ်ထံကျိ ဝံၤန့ၣ် သူမှဲကျိ, ပှၤထီၣ်လၢန့ၣ်ကစၢၢ်န့ၣ် ဝံၤမး, သ့ၣ်ဖးအံၤ, နသူနၢ်သူလၢာ်လံယဟါန့ၣ်ဧါ. လဲၤဃီၤဖဲန့ၣ်လီၤမ့ၢ်ဧါ. အဝဲန့ၣ်ဖဲလၢယက့ၤလီၤဟးဝဲဒၣ်လၢထံလီၢ်ကီၢ်ပူၤဆၢကတီၢ်နီၤ. အဃိသတးန့ၣ် တဟါညါအံၤန့ၣ် အိၣ်ဒၣ်ကတဲပျးသုအဆိကတၢၢ်တခါဝဲအံၤနီၤ လၢသုကဟ့ၣ်ဂံၢ်ဟ့ၣ်ဘါဝဲဒၣ်ပသုးဒူသ့ၣ်တဖၣ်ဒီး ကမၤစၢၤဝဲဒၣ်အဝဲသ့ၣ်လၢခီၣ်ဖံးနီၤ အဝဲသ့ၣ်လိၣ်ဘၣ်ဒၣ်ခီၣ်ဖံးအဃိသတးန့ၣ်နီၤ သုအိၣ်လၢဖဲလဲၣ်ဖဲလဲၣ် သုအဲၣ်ဒိးမၤဘူၣ်န့ၣ် သုဆဲးကျၢယၤသ့ ဒီးသုမ့ၢ်အိၣ်ဝဲဒၣ်လၢ Saint Paul န့ၣ်နီၤ ဝံသးစူၤဆဲးကျၢယၤနီၤ ဟံၣ်တဟံၣ်န့ၣ် ပှ့ၤစဲးဆ့ကၤတခါအံၤ တဂၤတဘ့ၣ်ခံဘ့ၣ်သ့ၣ်မ့ၢ်နီၤ. အဝဲန့ၣ် သုမ့ၢ်ပှ့ၤအစှၤတဲခံဘ့ၣ်သၢဘ့ၣ်သ့ၣ်န့ၣ် လဲၤဆှၢန့ၢ်သုလၢဟံၣ်ကဲလီၤမ့ၢ်နီၤ မ့ၢ်ဧါနီၤ. ဘၣ်မနုၤဃိဒၣ် ယဘၣ်လဲၤထီၣ်နီၣ်ကါ 3 နၣ်ရံၣ်ညါနီၤ ဒီး Saint Paul န့ၣ် ပှၤဟံၣ်တဖျၢၣ်ဖျၢၣ်တဘူးလိာ်သးနီၤ. အဃိသတးန့ၣ် သုဒီသကိးသ့ၣ်တဖၣ်န့ၣ်နီၤ တဲပျးလိာ်သးနီၤ လၢအံၤနီၤ သုးဒူသ့ၣ်တဖၣ်လိၣ်ဘၣ်ဝဲဒၣ်အဝဲန့ၣ်ခီၣ်ဖံးနီၤ. အဃိသတးန့ၣ် မၤစၢၤဝဲဒၣ် မၤစၢၤဝဲဒၣ်အဝဲန့ၣ်ခီၣ်ဖံးအပှ့ၤမ့ၢ်နီၤ ခီၣ်ဖံးအပှ့ၤ တခိၣ်မးန့ၣ် စ့ယိၤ 10 လီၤ. စ့ယိၤ 10 လီၤ စ့ယိၤ 10 ဝဲဒၣ် စ့ dollar 10 လီၤနီၤ. စ့ dollar 10 ဖိလီၤန့ၣ်နီၤ ယနာ်လၢသုမၤန့ၢ်ကိးဂၤဒဲးလီၤ သုမ့ၢ်သးအိၣ်န့ၣ်ယၤနီၤ. အစှၤကတၢၢ်တခိၣ်ဒံးဒီး ပှၤမၤတန့ၢ်ဒံးတအိၣ်ဘၣ်နီၤ. အဃိန့ၣ် အမဲရကၤဝဲအံၤန့ၣ်နီၤ 10 dollar ဖိဒ်န့ၣ်နီၤ အဝဲန့ၣ်သုမၤန့ၢ်လီၤ. အဃိန့ၣ်နီၤ သုမ့ၢ်သူၣ်အိၣ်သးအိၣ်န့ၣ် ဝံသးစူၤနီၤ ဆဲးကျၢယၤစ့ၢ်ကီးနီၤ. ဘျီဒ်န့ၣ် ပကမၤစၢၤသကိးဝဲဒၣ်နီၤ. ပမၤစၢၤမ့ၢ်န့ၣ် ခီၣ်ဖံးအခိၣ် 100 200 ထဲန့ၣ်သ့ၣ်မ့ၢ်နီၤ 100 200 ထဲန့ၣ်သ့ၣ်. ဘၣ်မနုၤဃိသုးဒူအိၣ်အါမးနီၤ. Hello, hello, do you have blue color? Blue color တအိၣ်ဘၣ်ဒီး အဝဲန့ၣ် ဆ့ကၤတခါန့ၣ် cashier မ့ၢ်နီၤ တၢ်လၢ cashier စံးဒၣ်န့ၣ် သုပှၤကကၤဝဲဒၣ်လၢ မုၢ်ဆ့ၣ်မုၢ်ဂီၤကန့ၢ်အဂီၢ်မ့ၢ်နီၤ. နာ်က့အညၣ်န့ၣ်ဂ့ၤသပှၢ်လီၤ အညၣ်န့ၣ်ယၤ ခုၣ်မး ကပုာ်ဘၣ်ဒ်ခုၣ်နီၤ. အဝဲန့ၣ် T-shirt တနီၤနီၤန့ၣ် အညၣ်န့ၣ် ဆိဆိလီၤဂာ်ဒ်သိးလၢ နဖီၣ်မးန့ၣ်ဘၣ်နၤတမုာ်ဘၣ် နာ်က့ T-shirt တခါအံၤယၤ အညၣ်န့ၣ်ကပုာ်လုာ်နီၤ. တၢ်ကိးခါကဲအံၤန့ၣ်ယၤ နကၤမုာ်သပှၢ်လီၤ. အဃိသတးန့ၣ် ဒီပုၢ်ဝဲၢ်လၢ Minnesota နီၤ တၢ်ကိးထီၣ်လံနီၤ. မၤစၢၤသိၣ်ဒူဆ့ကၤတဂၤတဘ့ၣ်ဖိနီၤ 10 dollar လီၤ. 10 dollar န့ၣ် အဝဲသ့ၣ်အခီၣ်ဖံးကန့ၢ်ဝဲဒၣ်တခိၣ်ခိၣ်အဂီၢ်နီၤ. အဃိသတးန့ၣ် ဆ့ကၤတခါအံၤထုးထီၣ်န့ၣ် အဘ့ၣ် အဝဲန့ၣ် 200 300 ညါအဃိသတးန့ၣ်နီၤ သုမ့ၢ်အိၣ်လၢ state ခါဃၢၤဒ် မၤလီၤန့ၢ်ကီၢ်လွံၢ်ဘ့ၣ်ယဲၢ်ဘ့ၣ်ဖိဒီး ပလဲၤဆှၢတဘျီဃီကိးညါမ့ၢ်နီၤ. မ့မ့ၢ်တဘ့ၣ်အီၤဒ်န့ၣ် post အလဲအီၤဒ်န့ၣ် 7 dollar ဆ့ကၤတဘ့ၣ်အီၤဒ်န့ၣ် ထဲဘၣ်ယံာ်လီၤန့ၣ် တကးလီၤဘၣ်ထံၣ်ဧါနီၤ. အဃိသတးန့ၣ် အလွဲၢ်ဒ်အိၣ်ဝဲဒၣ်ခံခါလီၤနီၤ. နာ်က့သ့ၣ်အ size န့ၣ်အိၣ်ဝဲဒၣ် large အိၣ်ဝဲဒၣ် medium ဒီး small သၢခါမ့ၢ်နီၤ. Hello စ့ဖီ အိၣ်ဆူၣ်အိၣ်ချ့ဧါ. Alright နီၤ, ပှၤလၢသူၣ်အိၣ်သးအိၣ်အိၣ်ပှဲၤဂၤလဲၣ်နီၤ, သူၣ်အိၣ်သးအိၣ်အိၣ်ပှဲၤဂၤလဲၣ်, ပှၤလၢသးအိၣ်မၤစၢၤတၢ်အိၣ်ပှဲၤဂၤလဲၣ်နီၤ. သုအိၣ်လၢထံလီၢ်ကီၢ်ပူၤန့ၣ် သုသ့ၣ်ညါလီၤနီၤ, မူခိၣ်စူၤတၢ်ဘျ့နီၤ, နဟါဒီးခီၣ်ဖံးဆါကဆီခါန့ၣ်နီၤ, ခီၣ်တလ့ၤတပျၢ်နးဒိၣ်မးနီၤ, ဆိကမိၣ်စၢ်ဝါနီၤ, နကဲလၢသုးဖိနဘၣ်လဲၤတၢ်ဒီနံၤဒီနၤနီၤ, နမၤဒီးခီၣ်ဖံးဆါကဆီပျၢ်ငါတခိၣ်န့ၣ်နီၤ, ခီၣ်ဒ့န့ၣ်ကဆါဆံးအါလဲၣ်နီၤ, အဃိသတးန့ၣ် ပမၤစၢၤတၢ်ဂုၤအဂၤတသ့ဘၣ်အစှၤကတၢၢ်ဒီး ပမၤစၢၤကီးအဝဲသ့ၣ်လၢခီၣ်ဖံးဖိတၢ်ဖိမ့ၢ်ဧါနီၤ, အဝဲသ့ၣ်လဲၤလၢတၢ်မဲာ်ညါ ဒီးမူခိၣ်စူၤနီၤ, သူးအ့ၣ်နီၤ, ကစၢ်တဲလၢသူးအ့ၣ်မး သူးအ့ၣ်ကိၣ်ဘိတဘျီန့ၣ်နီၤ, တဘိလီၤနီၤ, တိၢ်နီၣ်ထံခဲအံၤလီၤနီၤ, သူးအ့ၣ်က့နီၤ, မူခိၣ်စူၤက့, အဝဲသ့ၣ်ဘၣ်ဟးလၢတၢ်ခံးတၢ်နၤတဘျီခီန့ၣ်ဒီး ကျိချံပှၢ်တၢ်ကျါနီၤ, အဃိန့ၣ်နီၤ ပသးလီပထံကီၢ်အိၣ်ကိးဂၤဒဲးလီၤမ့ၢ်ဧါနီၤ, ပဟဲအိၣ်လၢအမဲရကၤဝဲန့ၣ် ကဲဒ်သိးပထံပကီၢ်ဘၣ်ဆၣ်ဒီး ပထံကီၢ်မ့ၢ်အိၣ်ဒီးတၢ်မုာ်တၢ်ခုၣ်ကအိၣ်မ့ၢ်ဧါနီၤ, အဃိသတးန့ၣ် မၤစၢၤ ဝံသးစူၤမၤစၢၤလၢစ့ၢ်ကီး သိၣ်ဒူသ့ၣ်တဖၣ်အံၤနီၤ, လၢခီၣ်ဖံးဖိနီၤ, တဂၤတခိၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ် ဒုးသ့ၣ်ညါဒီးဃ့ကညးသုနီၤ. ပကမၤဒၣ်တနွံ ခံနွံအတီၢ်ပူၤမ့ၢ်နီၤ, ခံနွံအတီၢ်ပူၤ ပကဆှၢလီၤန့ၢ်အီၤမ့ၢ်နီၤ, ကန့ၢ်ဂီၢ်ဆံးအါလဲၣ်နီၤ, သုမ့ၢ်တမၤစၢၤဘၣ်ဒ်ဘၣ်သ့ၣ် ဆှၢကန့ၢ်လီၤယၤတဂၤ မၤစၢၤကန့ၢ်အီၤတစဲးတမှဲၤလီၤမ့ၢ်ဧါနီၤ, အဃိသတးန့ၣ် ပမ့ၢ်မၤသကိးဒီး ပမၤစၢၤကန့ၢ်အါ တကးဒံးဘၣ်န့ၣ် ဖဲန့ၣ်န့ၣ် မူခိၣ်စူၤလီၤလံနီၤ, မူခိၣ်စူၤလီၤလံအဃိသတးန့ၣ် လိၣ်ဘၣ်သုတၢ်မၤစၢၤသပှၢ်ပှၢ်နီၤ, မ့ၢ်ဝဲဒၣ်တၢ်ဒုးသ့ၣ်ညါသုန့ၣ်လီၤနီၤ, တၢ်ဘျုးကိးဂၤဒဲးနီၤ, သုကshareဝဲဒၣ် video ဝဲအံၤ ဟ့ၣ်ခီဟ့ၣ်နီၤဝဲဒၣ်ဒီးသုသမူသကိးသ့ၣ်တဖၣ်နီၤ, တဲသကိးလိာ်သး okay နီၤ, လၢထံလီၢ်ကီၢ်ပူၤဒၣ်ဝဲန့ၣ်နီၤ, သိၣ်ဒူနီၤ, လိၣ်ဘၣ်ဝဲဒၣ်ခီၣ်ဖံးနီၤ, နအဲၣ်ဒိးမၤစၢၤပှဲၤခိၣ်လဲၣ်, ယအဲၣ်ဒိးမၤစၢၤပှဲၤခိၣ်လဲၣ်, မ့ၢ်ဝံၤန့ၣ် ပာ်ဖှိၣ်မ့ၢ်ဧါနီၤ, နမၤမ့ၢ်န့ၢ်တခိၣ်ခံခိၣ်ဒီး နသကိးမၤမ့ၢ်န့ၢ်တခိၣ်ခံခိၣ်ဒီး သကိးသၢဂၤလွံၢ်ဂၤပာ်ဖှိၣ်န့ၣ် ခီၣ်ဖံးန့ၣ်ကန့ၢ်တဘျုးခိၣ်မ့ၢ်ဧါနီၤ, အဃိသတးန့ၣ် မၤသကိးဝဲဒၣ်ဒ်န့ၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါသုန့ၣ်လီၤနီၤ. တၢ်ဘျုးကိးဒံနီၢ်ဂၤဒဲးနီၤ, ဒီးဘၣ်သ့ၣ်သ့ၣ်ယကမၤ live ဆူညါတခါဒ်နာ်က့ ယကက့ၤဒုးလုၢ်ဆိ ယဖိခွါအထံစဲး ဒီးပကထံၣ်လိာ်သးလၢခဲကစဲးဖိနီၤ, တၢ်ဘျုးကိးဂၤဒဲး. Two T-shirt, T-shirt နသးလီ T-shirt နီၤ, အဝဲန့ၣ် အလွဲၢ်ဒ်အိၣ်ခံခါအံၤမ့ၢ်နီၤ, နာ်က့သ့ၣ်န့ၣ် အ size ဒ်မုၢ်ကတဲပျးနီၤ, large, medium, small နီၤ, အဝဲန့ၣ်မ့ၢ်ဒၣ်လၢတၢ်မၤစၢၤဝဲဒၣ်အသိၣ်ဒူဂီၢ်လီၤနီၤ, ဆ့ကၤ T-shirt ဝဲအံၤန့ၣ်နီၤ, အဃိန့ၣ် ဝံသးစူၤမၤစၢၤလၢစ့ၢ်ကီးတက့ၢ်နီၤ, အမျးတအိၣ်ဘၣ်, အရှုံးနီၢ်ဆိဒံးနီၤ, ဆ့ကၤဂၤန့ၣ် ထူထီၣ်ပာ်ဖးယံာ်လံ, နာ်က့သ့ၣ်တဆါဘၣ်ဘၣ်နီၤ, တဘ့ၣ်န့ၣ်မးန့ၣ် 10 န့ၣ် ယက့ၤဆါက့ၤလၢကန့ၢ်ဘၣ်ခီၣ်ဖံးဖိတခိၣ်တခိၣ်အဂီၢ်လီၤမ့ၢ်နီၤ. What are you doing there? What are you doing there? နဆိကမိၣ်သးမဲာ်ထံကလးန့ၣ် နဟဲပျးလီၤနခိၣ်တိသး. You're fine, Eli, you're fine. Say hello. Hello. Say titi. Oh. Mom. Stop, stop, go. Titi. ယမၢတဲလိတၢ်တအဲၣ်ဘၣ်ဒီး ကၢၢ်သပှၢ်လီၤ. နမၢတဲတအဲၣ်နီတစဲးဘၣ်. တဲ hello. Hello. Please. Please. Help. Help. Our. Our. သိၣ်ဒူ. သိၣ်ဒူ. One shoes. One shoes. အံၤန့ၣ် လၢယမၤတဲဘၣ်ဒံးအီၤ ယဟးဆီၣ်နီၢ်ကၠူတက့ၢ်ကွံာ်တဆူဘၣ်န့ၣ် နီၢ်စံၣ်ဝဲစံၣ်ဝဲ နပှၢ်ယၤမ့ၢ်တလဲဖိဒ်န့ၣ် ပှၢ် ဘၣ်က့ၤဒုးလံအထံး Okay နီၤ, ဒီပုၢ်ဝဲၢ်သ့ၣ်နီၤ, မ့ၢ်အိၣ်လၢ Saint Paul န့ၣ် ဝံသးစူၤဆဲးကျၢယၤနီၤ, မၤစၢၤန့ၢ်ဆ့ကၤတဂၤတဘ့ၣ်ခံဘ့ၣ် တဂၤတဘ့ၣ်ခံဘ့ၣ်နီၤ, နၢ်ဟူဧါ, လိၣ်ဘၣ်တၢ်မၤစၢၤသပှၢ်တၢၢ်လီၤ, သိၣ်ဒူသ့ၣ်တဖၣ်လိၣ်ဘၣ်သုတၢ်မၤစၢၤသပှၢ်တၢၢ်လီၤ, အဃိသတးန့ၣ်နီၤ, ဝံသးစူၤမၤစၢၤသကိးဘၣ်တက့ၢ်နီၤ.